မၤတၢ် အဆၢဒိၣ် 27 ဒီးတုၤတၢ်စံၣ်ညီၣ်လၢပဘၣ်ဒိးကဘီဆူအံတလံဒီး, တၢ်ဟ့ၣ်လီၤစီၤပီလူး, ဒီးပှၤဘၣ်စၢဃာ်အဂၤတနီၤနီၤ, ဆူပှၤသုးဖိ 100 အခိၣ်, အမံၤစီၤယူၤလံ, လၢအဘၣ်ဃးဒီးအီကူးစတူးအသုးဖိတဖုအစုပူၤလီၤ. ဒီးပှၤသ့းစၤလနံဖိ လၢအဘၣ်ဃးဒီးမၤက့းဒနံ, စီၤအရံစတၢ်ဃုအိၣ်ဒီးပှၤ, ဒီးပဒိးထီၣ်ပှၤအဒြၤမုတ့ၣ်ဖိအကဘီ, လၢအကလဲၤလၢအၤစံအသရ့အလီၢ်တဖၣ်န့ၣ်, ဒီးပဟးထီၣ်လီၤ. ဒီးမုၢ်ဆ့ၣ်ထီၣ်တနံၤ ပထိးထီၣ်လၢစံဒိၣ်, ဒီးစီၤယူၤလံမၤစီၤပီလူးလၢတၢ်အဘျုး, ဒီးဒုးလဲၤအီၤဆူတံၤသကိးတဖၣ်အအိၣ်, ဒ်သိးအကဒိးန့ၢ်အဝဲသ့ၣ်အတၢ်အံးတၢ်ကွၢ်န့ၣ်လီၤ. ဒီးပဟးထီၣ်ဖဲန့ၣ်, ဒီးကလံၤတလိၤဘၣ်ဒီး, ပလဲၤလၢကူပြူးအတၢ်တဒၢလီၤ. ဒီးပလဲၤခီဂာ်ပီၣ်လဲၣ်, လၢအဘၣ်ဃးဒီးကံလံၤကံ, ဒီးပၣ်ဖုလံ, ဒီးပလဲၤပၢၢ်လၢမူရၤလၢအဘၣ်ဃးဒီးလုၢ်ကံန့ၣ်လီၤ. ဒီးဖဲန့ၣ်ပှၤသုးဖိ 100 အခိၣ်ထံၣ်န့ၢ်ပှၤအလ့းစၣ်ဒြူးဖိအကဘီ, လၢအကလဲၤဆူအံတလံတဘ့ၣ်, ဒီးဒၢနုာ်ပှၤလၢအပူၤလီၤ. ဒီးပလဲၤကဘဲးကဘဲးအါနံၤအါသီ, ဒီးတုၤကီကီခဲခဲလၢတၢ်အိၣ်သဃီၤဒီးကနံဒုး, ဒီးကလံၤတြီပှၤဒီး, ပလဲၤလၢကြ့တ့ၤအတၢ်တဒၢ, အိၣ်သဃီၤဒီးစၤလမိၣ်လီၤ. ဒီးပလဲၤပူၤကွံာ်ဖဲန့ၣ်ကီကီဒီး, ပလဲၤပၢၢ်လၢအလီၢ်ကိးဝဲအမံၤလၢတၢ်သန့ဂ့ၤ, အိၣ်ဘုးဝဲဒီးဝ့ၢ်လၤစဲလီၤ. ဒီးအိၣ်ယံာ်ယံာ်ဒီး, ဒုၣ်တၢ်အီၣ်တၢ်အီအကတီၢ်ပူၤကွံာ်, ဒီးလဲၤတၢ်လၢပီၣ်လဲၣ်ကီကီခဲခဲသတးဒီး, စီၤပီလူးသိၣ်က့ၤသီက့ၤတၢ်, ဒီးစံးဘၣ်အီၤ, ပှၤကညီသ့ၣ်ဧၢ, ယသ့ၣ်ညါလၢပလဲၤတၢ်လၢပီၣ်လဲၣ်အံၤ, ကအိၣ်ဒီးတၢ်ဟးဂူာ်ဟးဂီၤ, ဒီးတၢ်ဟးမူဟါမၢ်အါအါကလဲာ် ထဲကဘီ, ဒီးတၢ်ဖိတၢ်လံၤဧိၤတမ့ၢ်ဘၣ်, မ့ၢ်လၢပသးတဖၣ်စ့ၢ်ကီးလီၤ. ဘၣ်ဆၣ်ဒီးပှၤသုးဖိ 100 အခိၣ် နာ်ကဘီခိၣ်ဒီးကဘီကစၢ်အါန့ၢ်တၢ်လၢစီၤပီလူးကတိၤဝဲတက့ၢ်လီၤ. ဒီးကဘီသန့တမုာ်ဘၣ်လၢအကအိၣ်လၢတၢ်ဂိၢ်အကတီၢ်န့ၣ်ဘၣ်ဒီး, ပှၤကူၣ်ထီၣ်ဖးလီၤဝဲအါတက့ၢ် လၢအကဟးထီၣ်ကွံာ်ဖဲန့ၣ်စ့ၢ်ကီး, ဒီးမ့ၢ်သ့ဒီးကလဲၤတုၤလၢဖံးနံက့ၤ, ဒ်သိးအကအိၣ်ဖဲန့ၣ်လၢတၢ်ဂိၢ်အကတီၢ်လီၤ. မ့ၢ်ကဘီသန့ဘၣ်ဃးဒီးကြ့တ့ၤ, ဒီးကွၢ်ဃီၤလၢမုၢ်နုာ်ကလံၤစိး, ဒီးမုၢ်နုာ်ကလံၤထံးတခီလီၤ. ဒီးတုၤကလံၤဟဲထီၣ်လၢကလံၤထံးတြီတြီဒီး, ဆိကမိၣ်ဝဲလၢအလဲၤတၢ်ဒ်အကူၣ်ပာ်ဝဲအသိးကသ့သတးဒီး, ထုးထီၣ်နီၣ်သက့, ဒီးလဲၤဘုးဝဲဒီးကြ့တ့ၤအသရ့လီၤ. ဘၣ်ဆၣ်ဒီးတယံာ်တမီၢ်ဘၣ်ဒီး, ကလံၤမုၢ်သဝံး, ကိးဝဲလၢအူရကျူဒိၣ်, ဟဲထီၣ်ဘၣ်အီၤလီၤ. ဒီးတုၤကဘီဘၣ်ဝဲဒီး, စါကလံၤတသ့ဘၣ်ဒီး ပပျဲတၢ်, ဒီးလဲၤထွဲအခံလီၤ. ဒီးပလဲၤလၢကီးဖိတဖျၢၣ်, ကိးဝဲလၢကျီဒ့ၤ, အကလံၤတဒၢတခီအဖၢမုၢ်ဒီး, ပဟံးန့ၢ်ချံဖိကီမး, ဒီးတုၤပထုးထီၣ်န့ၢ်အီၤဝံၤဒီး, မၤဝဲလၢတၢ်မၤစၢၤတဖၣ်သတးဒီး, ဘံတရံးဃာ်ကဘီလၢလၢ်ခီလီၤ. ဒီးဘၣ်ယိၣ်ဝဲလၢအကတူၢ်ထီၣ်ဘၣ်ဖုးလၢမဲခိၣ်ဒီး, ထုးလီၤကွံာ်ယၤလၢ်, ဒီးဒ်န့ၣ်အသိး, ဘၣ်တၢ်စိာ်အီၤလၢကလံၤလီၤ. ဒီးကဘီကျံာ်ကျူာ်နးနးကလဲာ်ဒီး, မုၢ်ဆ့ၣ်ထီၣ်တနံၤ, ပှၤတ့ၢ်လီၤကွံာ်တၢ်ဖိတၢ်လံၤလီၤ. ဒီးပှဲၤထီၣ်သၢနံၤတနံၤန့ၣ်, ပကွံာ်တ့ၢ်ကွံာ်ကဘီအပီးအလီလၢပစုဒၣ်ပဝဲလီၤ. ဒီးအါနံၤအါသီအတီၢ်ပူၤန့ၣ်, မုၢ်မ့ၢ်ဂ့ၤ, ဆၣ်ဧိၤဖီဧိၤမ့ၢ်ဂ့ၤ, တအိၣ်ဖျါထီၣ်ဘၣ်. ဒီးကလံၤမုၢ်တဆံးတစှၤဘၣ်န့ၣ်, ဘၣ်ပှၤဒီး, ပကတုၤလၢတၢ်အုၣ်က့ၤခီၣ်က့ၤန့ၣ်, တၢ်မုၢ်လၢ်တအိၣ်လၢၤဘၣ်လ့ၤတက့ၤဘၣ်လီၤ. ဒီးပှၤတအီၣ်တအီဘၣ်တၢ်ယံာ်ယံာ်ဒီး, စီၤပီလူးဂဲၤဆၢထၢၣ်လၢပှၤတဖၣ်န့ၣ်အကျါ, ဒီးစံးဝဲဒၣ်, ပှၤကညီသ့ၣ်ဧၢ, သုဂ့ၤဒိကနၣ်တ့ၢ်ယကလုၢ်, ဒီးတဟးထီၣ်ဘၣ်လၢကြ့တ့ၤဘၣ်, ဒီးသုတဘၣ်ဘၣ်တၢ်ဟးဂီၤ, ဒီးတၢ်ဟါမၢ်အံၤဘၣ်လီၤ. ဒီးခဲကနံၣ်အံၤ, ယသဆၣ်ထီၣ်သုခံ, ဒ်သိးသုကပာ်သုသးမုာ်မုာ်လီၤ. အဂ့ၢ်ဒ်အံၤ, သုသးတဟါမၢ်ဘၣ်နီတဂၤဘၣ်, ကဟးဂီၤထဲကဘီဧိၤလီၤ. အဂ့ၢ်ဒ်အံၤ, ယွၤလၢယမ့ၢ်အတၢ်, ဒီးယမၤအတၢ်, အကလူးတဂၤဆၢထၢၣ်လၢယဃၢၤလၢမုၢ်နၤအံၤ, ဒီးစံးဝဲဒၣ်, စီၤပီလူးဧၢ, ပျံၤတၢ်တဂ့ၤ, နဘၣ်ဆၢထၢၣ်လၢစီၤပၤကဲစၢ်အမဲာ်ညါလီၤ. ဒီးယွၤဟ့ၣ်လီၤနၤလၢပှၤလၢအဒိးဃုာ်ကဘီဒီးနၤအံၤခဲလၢာ်လီၤ. မ်ဒ်န့ၣ်ဒီး, ပှၤကညီသ့ၣ်ဧၢ, ပာ်သုသးမုာ်မုာ်တက့ၢ်. အဂ့ၢ်ဒ်အံၤ, ယနာ်ယွၤလၢတၢ်ကမၤအသး ဒ်အစံးပာ်လၢယၤအသိးန့ၣ်လီၤ. မ့ၢ်နာ်သက့ဒ်န့ၣ်ဒီး, ပကတုၤထီၣ်လၢကီးတဖျၢၣ်အခိၣ်လီၤ. ဒီးတုၤအနၤပှဲၤထီၣ် 14 နၤတနၤဒီး, တၢ်မၤဝ့ၤဝီၤပှၤလၢအ့ဒြံအပူၤအဖၢမုၢ်ဒီး, လၢဖးဖီမုၢ်ဃၣ်ဃၣ်န့ၣ်, ပှ ပှၤကဘီဖိဆိကမိၣ်လၢအအိၣ်ဘူၣ်ထီၣ်ဒီးကီၢ်တဘ့ၣ်ဘ့ၣ်လီၤ. ဒီးစဲၤလီၤကွၢ်ထံ, ဒီးထံအိၣ်အချံ 20, ဒီးပူၤကွံာ်ဖဲန့ၣ်တစဲးဖိ, ဒီးစဲၤလီၤကွၢ်ကဒီးထံ, ဒီးထံအိၣ် 15 ချံလီၤ. ဒီးဘၣ်ယိၣ်လၢအကတူၢ်ထီၣ်ဘၣ်ဖုးလၢလၢၢ်ကျါဒီး, တ့ၢ်လီၤနီၢ်သက့ၤလၢကဘီအခံလွံၢ်ဆိ, ဒီးဆၢလၢမုၢ်ကဆ့ၣ်ထီၣ်န့ၣ်လီၤ. ဒီးပှၤကဘီဖိဃုလၢအကဟးသဒၣ်ကွံာ်ကဘီ, ဒီးစဲၤလီၤချံဖိလၢပီၣ်လဲၣ်ပူၤ, လီၤဂာ်လၢအကစိာ်လီၤနီၢ်သက့ၤလၢကဘီအခိၣ်တခီ. ဒီးစီၤပီလူးစံးဘၣ်ပှၤသုးဖိ 100 အခိၣ်, ဒီးပှၤသုးဖိတဖၣ်, ပှၤတဖၣ်အံၤမ့ၢ်တအိၣ်တဆိးဘၣ်လၢကဘီပူၤဒီး, သုတုၤလၢတၢ်အုၣ်က့ၤခီၣ်က့ၤတသ့ဘၣ်. တုၤနုၤတစု ပှၤသုးဖိတဖၣ်ကျီတဲာ်ချံဖိအပျံၤ, ဒီးဒုးလီၤတဲာ်ကွံာ်အီၤလီၤ. ဒီးဖဲမုၢ်ကဆ့ၣ်ထီၣ်တ့ၢ်ဒီး, စီၤပီလူးဃ့ကညးပှၤခဲလၢာ်ဒ်သိးအကအီၣ်တၢ်, ဒီးစံးဝဲဒၣ်, သုခိၣ်တၢ်ဒီးတအီၣ်တၢ်နီတမံၤဘၣ်န့ၣ်, အအံၤမ့ၢ် 14 နံၤတနံၤလီၤ. မ်ဒ်န့ၣ်ဒီး ယဃ့ကညးသု, ဒ်သိးသုကအီၣ်တၢ်လီၤ. အဂ့ၢ်ဒ်အံၤ, တၢ်အံၤမ့ၢ်လၢသုတၢ်အုၣ်က့ၤခီၣ်က့ၤအဂီၢ်လီၤ. အဂ့ၢ်ဒ်အံၤ, သုခိၣ်သုတဘိတဟးဂီၤဘၣ်လၢသုခိၣ်နီတဂၤဘၣ်. ဒီးကတိၤတၢ်ဒ်န့ၣ်ဒီး ဟံးန့ၢ်ကိၢ်, ဒီးစံးထီၣ်ပတြၢၤယွၤအဘျုးအဖှိၣ်လၢပှၤခဲလၢာ်အမဲာ်ညါ, ဒီးစိာ်ဘျဲးဝဲ, ဒီးအီၣ်တၢ်လီၤ. ဒီးပှၤခဲလၢာ်ပာ်အသးခုးခုးမုာ်မုာ်, ဒီးအီၣ်တၢ်စ့ၢ်ကီးလီၤ. ဒီးပအိၣ်လၢကဘီပူၤခဲလၢာ်န့ၣ် ပှဲၤထီၣ် 276 ဂၤလီၤ. ဒီးတုၤအအီၣ်ဘျဲးအီၤဒီး, မၤဖှံထီၣ်ကဘီ, ဒီးတ့ၢ်လီၤကွံာ်ဘုဧိၤဃုဧိၤလၢပီၣ်လဲၣ်ပူၤလီၤ. ဒီးတုၤမုၢ်ဆ့ၣ်ထီၣ်ဒီး, ခိန့ၣ်ပှၤတသ့ၣ်ညါဘၣ်ဝဲဘၣ်. ဒီးထံၣ်လၢထံသနၢၣ်ပူၤတပူၤအိၣ်ဒီးအသရ့, ဒီးမၤမ့ၢ်သ့ဒီး, သးကဂုာ်ဒုးနုာ်ကဘီဖဲန့ၣ်လီၤ. ဒီးမၤလီၤကွံာ်နီၢ်သက့ၤ, ဒီးဒုးဟါမၢ်အီၤဆူပီၣ်လဲၣ်ပူၤ, ဒီးတဘျီဃီ, ဃ့ၢ်လီၤနီၣ်ဝံာ်ခံအပျံၤတဖၣ်, ဒီးသလၢ်ထီၣ်ယၢ်လၢ်လၢကလံၤဒီး, လဲၤဝဲဆူခိလီၤ. ဒီးလဲၤဘၣ်ဝဲဖဲသိၣ်ခိၣ်, ဖဲထံခံခီဘၣ်သဂၢၢ်လိာ်အသးဒီး, ကဘီတူာ်ထီၣ်ဝဲလီၤ. ဒီးအခိၣ်န့ၣ်အိၣ်ဂၢၢ်ဝဲဒီးတဝးဘၣ်, ဒီးအိၣ်ဝဲလီၤ. မ့မ့ၢ်အခံန့ၣ်, လီၤပှီၢ်ကွံာ်အလၢလပီတဖၣ်ဒိတၢ်ဆူၣ်အဃိလီၤ. ဒီးပှၤသုးဖိတဖၣ်ဘၣ်ယိၣ်လၢပှၤဘၣ်စၢဃာ်တနီၤနီၤ, ကပီၤထံ, ဒီးကပူၤဖျဲးဘၣ်ဖုးသတးဒီး, သးကမၤသံအီၤလီၤ. မ့မ့ၢ်ပှၤသုးဖိ 100 အခိၣ်န့ၣ်, တၢ်မိၣ်အုၣ်က့ၤခီၣ်က့ၤအသးလၢစီၤပီလူးဒီး, တြီဝဲ, ဒီးမၤလိာ်ဝဲလၢပှၤပိာ်ထံသ့ၣ်တဖၣ်ကစံၣ်လီၤဆိ, ဒီးတုၤလၢခိ, ဒီးပှၤအိၣ်လီၤတဲာ်တနီၤနီၤလၢသ့ၣ်ဘ့ၣ်ဘၣ်အဖီခိၣ်, ဒီးတနီၤနီၤလၢတၢ်ဘၣ်ဃးဒီးကဘီဟးဂီၤန့ၣ်အဖီခိၣ်လီၤ. မၤဝဲဒ်န့ၣ်ဒီး, ပှၤတုၤလၢတၢ်အုၣ်က့ၤခီၣ်က့ၤဆူခိခဲလၢာ်လီၤ.